အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးဧါ, တနံၤညါအံၤန့ၣ်နီၤ လါ June 23 သီနီၤ 2021 မ့ၢ်ဝဲဒၣ် Wednesday နီၤ မုၢ်ပျဲၤဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးယၤမုၢ်မ့ၢ်ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးခဲအံၤန့ၣ် ယကပာ်ဖျါထီၣ်ဝဲဒၣ်နီၤ ရုရှားကို ကျေးဇူးတင်ကြောင်း အာဏာသိမ်း စစ်ခေါင်းဆောင် ပြောကြား နီၤ. အဝဲန့ၣ်ပယီၤသုးလၢအပူထီၣ်လီထီၣ်တၢ်လၢအံၤန့ၣ် ဆူၣ်ဝဲဒၣ်တၢ်စိကမီၤဒၣ်ဝဲနီၤ, အဝဲကတိၤစံးဘျုးဝဲဒၣ် Russia နီၤ. အဃိန့ၣ်နီၤ ကတိၤစံးဘျုးဝဲဒၣ် Russia လၢတၢ်ဂ့ၢ်မနုၤအဃိလဲၣ်နီၤ, ပကဒိကနၣ်စၢ်ကွၢ်ဝဲဒၣ်နီၤ တၢ်ကစီၣ်ဝဲန့ၣ်တက့ၢ်နီၤ. ဒီးတၢ်ကစီၣ်ဖဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ ပယီၤသုးအဝဲန့ၣ် အခိၣ်ဒိၣ်လၢအမ့ၢ်ဒၣ် မင်းအောင်လှိုင် ဒၣ်ဝဲနီၤ, အဝဲလဲၤတ့ၢ်ဝဲဒၣ်လၢ Russia ကီၢ် လဲၤထံၣ်လိာ်သးဒီး Sergei Shoigu နီၤ လၢအကဲဝဲဒၣ်နီၤ Russia အကိတိာ်နီၤ ဖးဒိၣ်အဝဲန့ၣ်တဂၤ လၢအမ့ၢ်ဒၣ် defense အဝဲန့ၣ် minister မ့ၢ်နီၤ, ကိတိာ်လၢအဟံးမူဒါဘၣ်ဃးလၢအဘံၣ်ဘၢဒီသဒၢတၢ်တပၤနီၤ, ဒီးအဝဲကတိၤစံးဘျုးဝဲဒၣ်နီၤ Russia ကိတိာ်ဝဲန့ၣ်နီၤ လၢအမၤစၢၤနီၤ ဒီးဆီကဖိထီၣ်ဝဲဒၣ်နီၤ ပယီၤသုးသ့ၣ်တဖၣ်နီၤ ဘၣ်ဃးဝဲဒၣ်လၢသုးဂ့ၢ်ဝီတပၤအဃိနီၤ, ဒီးအတဲဝဲဒၣ်မ့ၢ်နီၤ ခီဖျိလၢ Russia ထံကီၢ်အတၢ်ဘျုးတၢ်ဖှိၣ်အဃိန့ၣ်နီၤ ပဝဲဝဲန့ၣ်သုးပူၤဒီးတၢ်လီၢ်သ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ်နီၤ သုးတဖုလၢအိၣ်ဝဲဒၣ်ဒီးအဂံၢ်အဘါဆူၣ်တၢ်နီၤ, အဝဲန့ၣ်နီၤ မင်းအောင်လှိုင် ဒၣ်ဝဲနီၤ စံးကတိၤလီၤစံးဘျုးဝဲဒၣ် Russia ဒီးတဲဒၣ် Russia ဒီးကီၢ်ပယီၤနီၤ တၢ်ရ့လိာ်သးနီၤ ကအါထီၣ်အဂီၢ်စ့ၢ်ကီးနီၤ အဝဲကဟူးဂဲၤဝဲဒၣ်နီၤ, ဒီးကီၢ်ပယီၤန့ၣ်နီၤ နမ့ၢ်ကွၢ်ဒၣ်လၢ ကလံၤထံး Asia နီၤ အာရှပစိဖိတ်ဒေသနီၤ အဝဲမ့ၢ်ဒၣ်ထံကီၢ်တဘ့ၣ်လၢအမၤဝဲဒၣ်နီၤ မဟာမိတ်မ့ၢ်နီၤ အဝဲန့ၣ် alliance နီၤ သိၣ်မှံၤဒီး Russia အထံကီၢ်နီၤ အဝဲန့ၣ် Russia ကိတိာ် ကတိၤထၢနုာ်ဝဲဒၣ်လၢတၢ်ကတိၤလီၤတၢ်ပူၤနီၤ, ဒီးအဝဲန့ၣ် UN ဒၣ်ဝဲနီၤ အဝဲသ့ၣ်အိၣ်ဖှိၣ်ဝဲဒၣ် မၤဝဲဒၣ် အထွေထွေညီလာခံ မ့ၢ်နီၤ conference နီၤ လၢ ကတြီဃာ်ဝဲဒၣ်နီၤ သုးတၢ်ပီးတၢ်လီသ့ၣ်တဖၣ် တၢ်ဟဲနုာ်လီၤဝဲဒၣ်နီၤ သုးပတဲတၢ်လဲၣ် ကျိချံပှၤသးနီၤ တၢ်စုကဝဲၤသ့ၣ်တဖၣ် တၢ်ဟဲနုာ်ဝဲဒၣ်လၢကီၢ်ပယီၤပူၤနီၤ, ဝံၤအလီၢ်ခံန့ၣ်နီၤ မင်းအောင်လှိုင် န့ၣ် လဲၤဟးဝဲဒၣ်လၢအဝဲန့ၣ် လဲၤဟးဝဲဒၣ်လၢ Russia နီၤ လၢသၢသီအတီၢ်ပူၤ လၢ Russia မၤဝဲဒၣ်နီၤ အဝဲသ့ၣ် conference ဘၣ်ဃးဝဲဒၣ်လၢနီၤ နိုင်ငံတကာလုံခြုံရေး မ့ၢ်နီၤ ထံကီၢ်အါဘ့ၣ်နီၤ international တၢ်ဘံၣ်တၢ်ဘၢမ့ၢ်နီၤ, ဒီးပယီၤသုးခိၣ်လၢအမ့ၢ်ဝဲဒၣ်နီၤ မင်းအောင်လှိုင် ဒၣ်ဝဲနီၤ အဝဲလဲၤဟးဝဲဒၣ်လၢ Russia ဝဲအံၤန့ၣ်နီၤ မ့ၢ်ဝဲဒၣ်နွံဘျီတဘျီနီၤ နွံဘျီတဘျီ, ဒီးအဝဲသ့ၣ်န့ၣ်နီၤ လဲၤကွၢ်စ့ၢ်ကီးဝဲဒၣ်နီၤ သုးတၢ်ပီးတၢ်လီနီၤ technology လၢတၢ်ဒုးတၢ်တ့ထီၣ်ဝဲဒၣ်သုးတၢ်ပီးတၢ်လီလၢအလဲၤထီၣ်လဲၤထီသ့ၣ်တဖၣ်လၢနီၤ Rosoboronexport အဝဲန့ၣ် company ဖဲန့ၣ်နီၤ လၢလါ June 22 သီအပူၤနီၤ, ဒီးပှၤဘၣ်မူဘၣ်ဒါလၢ Kremlin ပဒိၣ်ဝဲအံၤန့ၣ်နီၤ အဝဲတဲပျးစ့ၢ်ကီးဒၣ် Reuters တၢ်ကစီၣ်သန့လၢ Russia အဝဲန့ၣ် သမ္မတ မ့ၢ်နီၤ President Vladimir Putin ဒၣ်ဝဲန့ၣ်နီၤ တမ့ၢ်ဝဲဒၣ်လၢအကထံၣ်လိာ်ကတိၤသကိးဝဲဒၣ်တၢ်လၢန့ၣ် ကီၢ်ပယီၤသုးပဒိၣ်အခိၣ်အဝဲန့ၣ် မင်းအောင်လှိုင် ဘၣ်နီၤ, ဒီးအါတက့ၢ် မင်းအောင်လှိုင် မ့ၢ်လဲၤဝဲဒၣ်လၢ Russia ထံကီၢ်န့ၣ်နီၤ မ့ၢ်ဒၣ်အါတက့ၢ်လၢနီၤ ကိတိာ်နီၤ Russia ကိတိာ်ဒၣ်ဝဲထံၣ်လိာ်အီၤလီၤနီၤ, ပတထံၣ်ဝဲဒၣ်လၢ Vladimir Putin ဒၣ်ဝဲနီၤ ထံၣ်လိာ်ကတိၤသကိးတၢ်ဒီးနီတဘျီဘၣ်နီၤ, အဃိသတးန့ၣ် ပထံၣ်ဘၣ်စ့ၢ်ကီးဝဲဒၣ်နီၤ post တခါအံၤ လၢ ကီၢ်ပယီၤပှၤကမျၢၢ်ပာ်ထီၣ်ဝဲဒၣ်နီၤ ရုရှားမှာ လူရာအသွေးမခံရလို့ လမ်းဘေးမှာ လေလွင့်နေတဲ့ ခွေးဝဲစား နီၤ, တဲဒၣ်ပယီၤသုးသ့ၣ်တဖၣ်န့ၣ်နီၤ အလဲၤဟးဝဲဒၣ်လၢအဝဲန့ၣ် အလဲၤဟးဝဲဒၣ်လၢ Russia ကီၢ် ဘၣ်ဆၣ်ဒီးနီၤ တၢ်တပာ်လုၢ်ပာ်ပှ့ၤအဝဲသ့ၣ်ဘၣ်နီၤ, တၢ်တဟ့ၣ်အီၤဒ်သိးအဝဲန့ၣ် ပာ်လုၢ်ပာ်ပှ့ၤဘၣ်အဃိန့ၣ်နီၤ ဟးလၢကျဲမုၢ်ခိၣ်ကပၤ ဒ်သိးထွံၣ်လၢအဘၣ်ဝဲဒၣ်တၢ်ဖီနီၤ, အဝဲန့ၣ်ကဲဒၣ်ခွေးဝဲစားနီၤ. အဃိသတးန့ၣ် ပမ့ၢ်ကွၢ်န့ၣ်နီၤ Russia တၢ်ရ့လိာ်သးဒီးကီၢ်ပယီၤဝဲအံၤန့ၣ်နီၤ မ့ၢ်ဒၣ်လီၤလၢအဝဲသ့ၣ်ကဒိးန့ၢ်ဘၣ်ဝဲဒၣ်တၢ်ဘၣ်ဘျုးလီၤနီၤ. ဘၣ်မနုၤဃိလဲၣ် Vladimir Putin လၢအကဲဝဲဒၣ်နီၤ Russia အဝဲန့ၣ်အသမ္မတဒၣ်လဲာ်နီၤ တထံၣ်လိာ်သးဒီးအဝဲန့ၣ် မင်းအောင်လှိုင် နီတဘျီဘၣ်နီၤ. အိၣ်ဒၣ်လီၤလၢအဝဲန့ၣ်အကိတိာ်တဂၤအံၤနီၤ ညီနုၢ်န့ၣ်နီၤ ထံၣ်လိာ်ကတိၤသကိးဒၣ်ဒီး မင်းအောင်လှိုင် နီၤ နုာ်ထီၣ်လိာ်သးဆ့ကၤ nuclear နီၤ ဟ့ၣ်လီၤလိာ်သးအဝဲန့ၣ် လံာ်တၢ်သံဧါ မတၤဒ်လဲၣ်သ့ၣ်ညါဘၣ်နီၤ. အဃိသတးန့ၣ် ဖဲဖဲအံၤန့ၣ်နီၤ ကီၢ်ပယီၤဝဲအံၤန့ၣ် ခဲအံၤန့ၣ် အဟ့ၣ်ဝဲဒၣ်နီၤ ကီၢ်ပယီၤစံးတၢ်န့ၣ်နီၤ ပ ယီၤသုးမုၢ်ဝဲအံၤန့ၣ်နီၤ ဟ့ၣ်ဝဲဒၣ် Russia တၢ်ခွဲးတၢ်ယာ်မနုၤလဲၣ်နီၤ. မင်းအောင်လှိုင် သုးမုၢ်ဝဲအံၤန့ၣ် ဟ့ၣ်ဝဲဒၣ် Russia သ့ၣ်တဖၣ်လၢနီၤ တၢ်ခွဲးတၢ်ယာ်လၢ ကီၢ်ပယီၤနီၤ အဝဲန့ၣ် port နီၤ ဆိပ်ကမ်းမ့ၢ်နီၤ port ဒ်သိး အဝဲန့ၣ် ကဘီသန့ခဲလၢာ်နီၤ တဲဒၣ်လၢဆၢကတီၢ်အခါဖဲလဲၣ်ဂ့ၤ တၢ်လီၢ်ဖဲလဲၣ်ဂ့ၤန့ၣ်နီၤ ဒ်သိး Russia သ့ၣ်တဖၣ်န့ၣ်နီၤ ဟဲပတုာ်ဝဲဒၣ်ကဘီန့ၣ်နီၤ ပကတဲတၢ်လၢဟ့ၣ်ဝဲဒၣ်တၢ်ပျဲလၢကသူဝဲဒၣ် ကီၢ်ပယီၤကဘီသန့သ့ၣ်တဖၣ်ခဲလၢာ်ခဲဆ့နီၤ အဝဲန့ၣ် ဆဲးလီၤဝဲဒၣ်နီၤ အဝဲန့ၣ် တၢ်အၢၣ်လီၤတူၢ်လိာ်သကိးဝဲဒၣ်လံာ်ဃံးဃာ်ဝဲန့ၣ် ဒီးတၢ်ဝဲအံၤန့ၣ် လီၤဂာ်ဝဲဒၣ်ဒ်သိးအဆးလီၤဝဲဒၣ်ကီၢ်ပယီၤလီၤနီၤ. မ့မ့ၢ်ဝဲဒၣ်တရူးအီၤဒ်န့ၣ် ဆးလီၤအီၣ်ဝဲဒၣ်ဒ်လဲၣ်နီၤ. မ့မ့ၢ်ဒၣ်တရူးအီၤဒ်န့ၣ်နီၤ ပယီၤသုးပဒိၣ်ဝဲအံၤ ဟ့ၣ်ဝဲဒၣ်တၢ်ပျဲလၢလၢပှဲၤပှဲၤနီၤ လၢလၢပှဲၤပှဲၤလၢကသူဝဲဒၣ်ကီၢ်ပယီၤကဘီယူၤသန့သ့ၣ်တဖၣ်နီၤ လၢဖဲလဲၣ်တဘ့ၣ်ဂ့ၤနီၤ လၢအကစၢ်ဘၣ်သးဝဲသ့ၣ် အကစၢ်ဘၣ်သးဝဲဒၣ်နီၤ. ဒီး ပယီၤအဝဲန့ၣ် ပယီၤသုးဟ့ၣ်ဝဲဒၣ်တၢ်ခွဲးတၢ်ယာ်ဒ်န့ၣ်နီၤ တရူးသ့ၣ်တဖၣ်သူဝဲဒၣ်ကီၢ်ပယီၤ အဝဲန့ၣ်ကလံၤစိးကဘီယူၤသန့သ့ၣ်တဖၣ်နီၤ လၢအအိၣ်ဘူးဝဲဒၣ်လၢကီၢ်လၤသူကီၢ် လၢအဝဲန့ၣ်ကကွၢ်စူၣ်ဝဲဒၣ်ကီၢ်လၤသူကီၢ် ဒီးနမ့ၢ်ကွၢ်ဝဲဒၣ်တရူးကီၢ်ဒီးအဝဲန့ၣ်ကီၢ်လၤသူကီၢ်န့ၣ်နီၤ လၢတရူးကီၢ်ကလံၤထံးဒီးကီၢ်လၤသူကီၢ်လၢအဝဲန့ၣ်မုၢ်ထီၣ်ကလံၤစိးတခီန့ၣ်နီၤ ကဲဝဲဒၣ် border မ့ၢ်နီၤ ဒီးတၢ်ဘၣ်ဂံာ်ဂူာ်ဒီးတၢ်မၤသံမၤဝီခးသံလိာ်သးနီၤ ဒ်သိးသုးလၢအကိးဝဲဒၣ် border လၢကီၢ်လၤသူကီၢ်ဆၢမ့ၢ်ဂ့ၤ ဒီးအဝဲန့ၣ်တရူးကီၢ်ဆၢမ့ၢ်ဂ့ၤန့ၣ်နီၤ တၢ်ဘၣ်ဂံာ်ဂူာ်နီၤ ဒီးတၢ်အ့ၣ်လိာ်ဝးလိာ်သးဒီးတၢ်ခးသံလိာ်သးကဲထီၣ်စ့ၢ်ကီးနီၤ. အဃိသတးန့ၣ်နီၤ ပယီၤသုးဝဲအံၤန့ၣ် ခဲကနံၣ်အံၤန့ၣ်နီၤ အဝဲန့ၣ်ပှၤလၢအဆီၣ်ထွဲအီၤဝဲဒၣ်ခံဖုလၢအမ့ၢ်ဝဲဒၣ်တရူးနီၤ China ဒီး Russia နီၤ. China အီၤဒ်န့ၣ်နီၤ ဟ့ၣ်သူဝဲဒၣ်ကီၢ်ပယီၤကဘီယူၤသန့သ့ၣ်တဖၣ်, မ့မ့ၢ် Russia အီၤဒ်န့ၣ် ဟ့ၣ်သူဝဲဒၣ်နီၤ ကီၢ်ပယီၤကဘီသန့သ့ၣ်တဖၣ်နီၤ ဖဲလၢအကစၢ်ဘၣ်သးနီၤ. အဃိသတးန့ၣ်နီၤ လၢပှၤသ့ၣ်တဖၣ်အံၤစုပူၤန့ၣ်နီၤ ကီၢ်ပယီၤဝဲအံၤန့ၣ်နီၤ အဝဲန့ၣ် ကဲထီၣ်ဝဲဒၣ်အဝဲန့ၣ်တရူးနီၤ အထံကီၢ်ဒီးကဲထီၣ်ဝဲဒၣ် Russia ထံကီၢ် ဘၣ်မနုၤဃိလဲၣ် အဝဲသ့ၣ်ဟ့ၣ်လီၤဝဲဒၣ်တၢ်ပျဲတၢ်စိကမီၤသ့ၣ်တဖၣ်နီၤ. ဒီးလၢတၢ်ကစီၣ်အကျါန့ၣ်နီၤ အဝဲန့ၣ်မ့ၢ်ဝဲဒၣ်ပှၤသုးဖိ ပယီၤသုးဖိတဂၤနီၤ လၢအပာ်ဒူၣ်ပာ်ဃိၤအသးနီၤ လၢအဝဲန့ၣ် Mandalay Bay မဲာ်ညါဒၣ်ဝဲနီၤ. ဒီးတနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ပယီၤသုးလၢအပာ်ဒူၣ်ပာ်ဃိၤသးတဂၤအံၤန့ၣ်နီၤ တနံၤညါအံၤန့ၣ် ပှၤခးသံအီၤမ့ၢ်နီၤ. အဃိသတးန့ၣ် ဝဲတဲဒၣ်လၢအကဲထီၣ်ခီနီဘိလံနီၤ. ဒီးအဂၤတမံၤန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်ပှၤသးဝံၣ်တၢ်စဲးနီၣ် ဒီးပှၤကွဲးတၢ်သးဝံၣ်စဲးနီၣ်အဖိခွါနီၤ ထူအ့သ့ၣ် အဝဲန့ၣ် ထူအ့သ့ၣ်အဖိခွါဒၣ်ဝဲနီၤ. ဒီးအဝဲန့ၣ်နီၤ အဘၣ်ဝဲဒၣ်ငဲၢ်ဖၠါနီၤ ပစိၤစုၣ်တၢ်ဃၣ်တၢ်ဆးနီၤ ဒီးအဝဲသံမ့ၢ်နီၤ. အဃိသတးန့ၣ်နီၤ အဝဲမ့ၢ်ဝဲဒၣ်ပှၤကွဲးဝဲဒၣ်တၢ်သးဝံၣ်တဂၤနီၤ, မ့ၢ်ဝဲဒၣ်ပှၤကွဲးတၢ်သးဝံၣ်ဒီးမ့ၢ်ဝဲဒၣ်ပှၤသးဝံၣ်တၢ်တဂၤနီၤ. ဒီးအပၢ်မ့မ့ၢ်ဝဲဒၣ်ပှၤလၢအမံၤဟူသၣ်ဖျါလၢ တၢ်သူၣ်ဝံၣ်သးဆၢမံၤဒိၣ်သၣ်ဒိၣ်ဘၣ်ဆၣ်နီၤ အဝဲတဟံးန့ၢ်ဝဲဒၣ်အပၢ်အမံၤဘၣ်နီၤ, အမၤဝဲဒၣ်တၢ်သူၣ်ဝံၣ်သးဆၢသ့ၣ်တဖၣ် ကစုဒုဒ်အကျိၤအကျဲလီၤနီၤ. ဒီးဖဲလၢအဝဲန့ၣ် တၢ်ဒုးတၢ်ယၤကဲထီၣ်နီၤ, တၢ်ဒုးတၢ်ယၤကဲထီၣ်ဒ်အံၤန့ၣ်နီၤ အဝဲဟဲထီၣ်စံးဝဲဒၣ်လၢနီၤ အဝဲန့ၣ် တၢ်ပၢၢ်ဆၢလီၢ်ကဝီၤမ့ၢ်နီၤ, လၢအဝဲန့ၣ်ကလုာ်ဒူၣ်တၢ်ပၢၢ်ဆၢလီၢ်ကဝီၤဖဲန့ၣ်န့ၣ်နီၤ, အဝဲန့ၣ် ဘၣ်န့ၢ်ဝဲဒၣ် ပစိၤစုၣ်တၢ်ဆါ ပစိၤစုၣ်တၢ်ဆါဃၣ်မ့ၢ်နီၤ, ဒီးအဝဲသံနီၤ, အဝဲအမံၤမ့ၢ်ဝဲဒၣ် ယ့ၣ်မိၣ်မ့ၢ်နီၤ, အဝဲအမံၤမ့ၢ်ဝဲဒၣ်ယ့ၣ်မိၣ်နီၤ. အဃိသတးန့ၣ် အဝဲအမိၢ်အပၢ်တဝဲန့ၣ် လီၤဖးလၢအဖိသၣ်လံၤမ့ၢ်နီၤ, တဲဒၣ်ဒ်အအဲၣ်ဝဲဒၣ်အပၢ်အသိးန့ၣ်နီၤ, ဆၢမုၢ်လၢ်စ့ၢ်ကီးဒီး ခါဆူညါန့ၣ်နီၤ ဒ်သိးဆူညါတစိၤတဃာ်မ့ၢ်အိၣ်ဒ်န့ၣ်နီၤ အမိၢ်န့ၣ် ဒ်သိးသုတကွၢ်ဆၢၣ်မဲာ်ဘၣ်ဝဲဒၣ် ဟံၣ်ဃီအဝဲန့ၣ် တၢ်လီၤမုၢ်လီၤဖးတဂ့ၤမ့ၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢပှၤကီၢ်ပယီၤဖိအကျါနီၤ ဟူထီၣ်သးလီၤမ့ၢ်နီၤ. ဒီးအဂၤတခါန့ၣ်နီၤ ခဲအံၤန့ၣ်နီၤ လၢကီၢ်ပယီၤနီၤ အဝဲန့ၣ် ပြည်မ မ့ၢ်နီၤ ဒ်သိးတၢ်ပျီ ပြည်မ ဖဲန့ၣ်စ့ၢ်ကီး တၢ်ဒုးတၢ်ယၤသ့ၣ်တဖၣ်အိၣ်စ့ၢ်ကီးနီၤ. ဒီး မုံရွာ ဖဲန့ၣ်န့ၣ်နီၤ တၢ်ဒုးဒီးဝဲန့ၣ်နီၤ တပတုာ်စ့ၢ်ကီးဘၣ်နီၤ အဝဲန့ၣ်နီၤ ပှၤလီၢ်ကဝီၤဖိနီၤ အဝဲသ့ၣ်ပာ်ထီၣ်ဝဲဒၣ်နီၤ. ဒီးခဲအံၤန့ၣ် ပကလဲၤဒၣ်တၢ်ကစီၣ်ဆူညါတခါလၢအမ့ၢ်ဝဲဒၣ် ကရံၣ်နံၤကီၢ်စဲၣ်နီၤ တၢ်ကစီၣ်စၢၤဖှိၣ်နီၤ ဒီး ပတဟ့ၣ်ခီဟ့ၣ်နီၤဝဲဒၣ်ကရံၣ်နံၤတၢ်ကစီၣ်န့ၣ် အိၣ်ဝဲဒၣ်ဖးယံာ်လံ. အဃိသတးန့ၣ် ပကဒိကနၣ်စၢ်ကွၢ် ကရံၣ်နံၤကီၢ်စဲၣ်ခဲအံၤန့ၣ်နီၤ တၢ်အိၣ်သးသ့ၣ်တဖၣ်မၤသးဒ်လဲၣ်အဂ့ၢ်န့ၣ်လီၤနီၤ. တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ ကွဲးလီၤဝဲဒၣ် comment နီၤ ဒီးသုဝဲလၢ သုမ့ၢ်အဝဲန့ၣ် သုဝဲလၢ သုမ့ၢ်ကွၢ်ဝဲဒၣ် Daily Karen News Channel အဆိကတၢၢ်တဘျီန့ၣ်နီၤ subscribe စ့ၢ်ကီးဝဲဒၣ်လၢ channel ဖီလာ်နီၤ. ဘၣ်မနုၤအဃိလဲၣ် ထံၣ်ဝဲဒၣ်လၢနီၤ အဝဲန့ၣ် subscriber နီၤ သုတၢ်ဟ့ၣ်ဂံၢ်ဘါသ့ၣ်တဖၣ်အါထီၣ်အါထီၣ်မ့ၢ်နီၤ. တၢ်ဘျုးနီၤ အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဆူညါခါန့ၣ်တက့ၢ်.